မး လၢပဟံၣ်ဖိဃီဖိညါ အိၣ်ဒၣ်ပလိၣ်ဝဲတၢ်ထုကဖၣ်လၢ ဒ်သိးပကပှဲၤဒီးတၢ်ဂံၢ်တၢ်ဘါ တၢ်ဆူၣ်ချ့ တၢ်အဲၣ်တၢ်ကွံ တၢ်ဃူတၢ်ဖိးလၢပဟံၣ်ဖိဃီဖိမး. ဒီးအဒိအါန့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်လၢယနီၢ်ဒီးအဝၤမး. ပဃ့ဘါထုကဖၣ်တ့ၢ်ဖးယံာ်လံ ဘၣ်ဆၣ်သနာ်က့န့ၣ် ပသ့ၣ်ညါဝဲကစၢ်ယွၤန့ၣ် မၤတၢ်လၢကတိၢ်ထီၣ်ဝဲလီၤမး. အဃိန့ၣ် အကၢ်ဒီးအဝၤကဟဲဒီးထံၣ်ဘၣ်လိာ်က့ၤသးမး. အဃိန့ၣ် ပလိၣ်ဘၣ်တၢ်ထုကဖၣ် ဒီးယပုၢ်သ့ၣ်လၢတၢ်မၤလိမၤဒိးအပူၤ ဒီးယဖိဒိၣ်ခွါ ဒီးယပုၢ်ပိာ်ခွါလၢတၢ်ဖံးတၢ်မၤအပူၤ ပလိၣ်ဘၣ်တၢ်ထုကဖၣ်ဒီးတၢ်ပှဲၤဒ်သိး ဆွေမျိုးလီၤပူၤလီၤတံၢ်လၢလီၢ်ယံၤလီၢ်ဘူး ဒ်သိးပပှဲၤဒီးတၢ်ဂံၢ်တၢ်ဘါတၢ်ဆူၣ်ချ့ ပကနၢ်ဟူလိာ်သးကစီၣ်လၢအမုာ်မး အိၣ်ဒၣ်ကၢန့ၣ်လီၤမး. အဃိန့ၣ် ခဲအံၤန့ၣ် တချုးလၢပလဲၤလၢတၢ်ဘူၣ်တၢ်ဘါဒံးဘၣ်ဒီး ပသ့ၣ်ညါလၢပသရၣ်မုၣ်မူထီၣ်ထုကအီၤန့ၣ် ပှၤတၢ်ဘၣ်တၢ်ထုကဖၣ် ပဃ့ဘါထုကဖၣ်, လၢပှၤလၢနဒဲကသဘိစီဆှံ ပစၢ်မုၣ်ကိး ပစံးဘၣ်နဘျုးနဖှိၣ်ဒိၣ်မးန့ၣ်လီၤ. ပမ့ၢ်ကွၢ်ပူၤကဒုတနံၤညါအံၤ ဒ်အမ့ၢ်ဝဲဒၣ် နမုၢ်နံၤစီဆှံအသိး ပဝဲဖဲအပူၤကွံာ်တကဒီး ပဝဲဒၣ်အိၣ်ဖှိၣ်ထံဖိကီၢ်ဖိအိၣ်ဝဲဒၣ်လၢပမၤဝဲဒၣ်ခရံာ်အိၣ်ဖျဲၣ်န့ၣ်လီၤ. ပထံၣ်ဝဲဒၣ်တၢ်ခဲလၢာ်ခဲဆ့လဲၤသးလၢအဂ့ၤဝါ ပဘျ့စီဖိ ပစံးဘျုးဘၣ်က့ၤနၤဒိၣ်မးန့ၣ်လီၤ. ဒဲကသဘိစီဆှံ ပစၢ်မုၣ်ကိး ပတၢ်ရဲၣ်တၢ်ကျဲၤလၢသရိာ်ဝံၤအလီၢ်ခံ ပဝဲဆှၢဒံဆှၢဂၤ ပအဲၣ်ဘူၣ်ဘါဖှိၣ်ဒီးပသးလၢပမိၢ်အတြၢ်ဟံၣ်ကထုးဖီလာ်န့ၣ်လီၤ. ဒ်သိးဒီး ပကဘူၣ်သကိး ပကအၢဘါသကိးယွၤဒီး ပကမၤဝဲဒၣ်ခရံာ်အိၣ်ဖျဲၣ်န့ၣ်လီၤ. နကဟဲလၢအိၣ်ဒီးပှၤလၢပတၢ်ဘါတကဒီးညါအံၤ စးလၢခီၣ်ထံးအခၢၣ်သးအကတၢၢ် ကလဲၤအသးဒၣ်အဂ့ၢ်အဝါ ပဘျ့စီကန့ၢ်ကတဲအဂီၢ် နကဆိၣ်ဂ့ၤစ့ၢ်ကီးန့ၣ်တက့ၢ်. သ့ၣ်နၤတၢ်ဂ့ၤဒိၣ်ဘၣ် ဃ့နၤထဲလၢပခွါယ့ၣ်ၡူးခရံာ်အမံၤလီၤ. ထုကဖၣ်လၢအပှဲၤမး အဃိန့ၣ် ပဒိးကညါလၢနီၢ်စ့ကဃ့ဘါထုကဖၣ်လၢ လၢဟံၣ်ဖိဃီဖိအဂီၢ်ဒီး ပဝဲယွၤပှၤဂီၢ်မုၢ်သ့ၣ်တဖၣ်အဂီၢ်မး. ဝံယံးရမံယၤ အဆၢဒိၣ် 33 အဆၢဖိ 3, ကိးဒၣ်ယၤလၢခံဒီး ယကစံးဆၢနၤလီၤ. ဒီးယကဒုးနဲၣ်နၤလၢတၢ်အဒိအထီ ဒီးတၢ်လီၤတဖၣ်လၢနတသ့ၣ်ညါဘၣ်လီၤ. ပဃ့ဘါထုကဖၣ်ယွၤ, ပၢ်ဧၢ, ပစံးဘျုးနၤလၢပသးဒီဖျၢၣ်ညါလီၤ. ပှၤကဒါက့ၤ ပတၢ်အိၣ်မူတၢ်လဲၤခီဖျိ ပမုၢ်နံၤမုၢ်သီသ့ၣ်တဖၣ်န့ၣ် နစ့ခီဖျိန့ၢ်ပှၤ တနံၤဘၣ်တနံၤ တသီဘၣ်တသီ တလါဘၣ်တလါ, ဒီးပခရံာ်မ့ၢ်ကဒီးဝဲဒၣ်လၢကစၢ်ခရံာ်အိၣ်ဖျဲၣ်အစုလၢအဃိဒီး ပစံးဘျုးနၤတၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢအဒိၣ်အအါ, နအဲၣ်ပှၤ ဒီးနဟ့ၣ်လီၤနဖိခွါထဲတဂၤလၢပဝဲသ့ၣ်တဖၣ်အဂီၢ် လၢပတၢ်ဒဲးဘးအဃိလီၤ. နအဲၣ်ပှၤ ဒီးပကိးဘၣ်ဒဲးဒ်နၤလၢပၢ်အဃိဒီး ပစံးဘျုးနၤဒိၣ်မးန့ၣ်လီၤ. ဒီးကစၢ်သးဘိစီဆှံ ကစၢ်ယွၤလၢမူခိၣ် လီၤဆီဒၣ်တၢ်လၢတနံၤညါအံၤ ကစၢ်သးဘိယွၤအိၣ်ဒီးပှၤလၢတဂၤလၢပလီၢ်ပကျဲ ပသ့ၣ်မုၢ်ဒၣ်ဝဲ, ဒီးလၢသရိာ်စိပူၤန့ၣ် ကစၢ်ယွၤအိၣ်ဒီးပှၤလၢတၢ်မၤလၤကပီၤဝဲ ခရံာ်ဖျၢၣ်တၢ်ဘူၣ်တၢ်ဘါတၢ်ဘူးသ့ၣ်တဖၣ် ဝံၤဝဲကဲဝဲဃံလၤ, ဒီးလၢနၤညါအံၤဖဲ ပဝဲသ့ၣ်တဖၣ် မ့ၢ်ဒီးတံၤသကိးသ့ၣ်တဖၣ် ဆၢဂ့ၤဆၢဝါဖဲ ပာ်ဖှိၣ်ဒီးပသးလၢပမုၢ်ဂၢ်တွါဟံၣ်ကထုးဖီလာ်န့ၣ်လီၤ. ဒီးလၢပတၢ်ဘူၣ်တၢ်ဘါတဘျီညါအံၤ ကစၢ်သးဘိစီဆှံယွၤလၢမူခိၣ် ဒ်ဟံၣ်ဖိဃီဖိတၢ်လိၣ်ဘၣ်သ့ၣ်တဖၣ် တၢ်ဖးဝဲအသိး နသ့ၣ်ညါန့ၢ်အသိးလီၤ. အဃိဒီးလီၤဆီဒၣ်တၢ်အဆိကတၢၢ် ပအဲၣ်ဒိးဃ့သကိးကညးလၢတၢ်လၢပခရံာ်အနီၢ်ကစၢ်ဒၣ်ဝဲလီၤ. လၢဟံၣ်တဖျၢၣ်ညါအပူၤ ဒ်အအိၣ်လၢမူဒံးပှၤဒီးအစုလိာ်ကတီၢ် ဘၣ်ဆၣ်သနာ်က့ အဝဲအိၣ်လၢတၢ်ဖံးတၢ်မၤအပူၤလီၤ. ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါဒီးအဆိအချ့ ဒီးလၢတၢ်မၤသကိး ဒီးဖံးဃုမၤသကိးတၢ်ဒီးတံၤသကိးသ့ၣ်တဖၣ်အပူၤန့ၣ် လၢတၢ်မၤလၢအသ့ၣ်တဖၣ်အပူၤမ့ၢ်ဂ့ၤန့ၣ် ပအါဒိးကအဲၣ်ဘၣ်အီၤကသ့အီၤန့ၣ်ဘၣ် ဟ့ၣ်အီၤတၢ်ဂံၢ်တၢ်ဘါဒီးအဆိအချ့ ဒီးနကအိၣ်ဒီးအီၤလၢအဝဲဒၣ်အမူတၢ်လဲၤခီဖျိခီဆူညါန့ၣ်တက့ၢ်. ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီး ပမုၢ်ဂၤလၢတၢ်ဆၢထၢၣ်သဃဲၤဒီးအီၤလၢတၢ်ဘၢဆှၢရဲၣ်ကျဲၤဟံၣ်ပူၤဃီပူၤ ဒ်အမ့ၢ်ဟံၣ်နီၢ်ဒီမုၣ်တဂၤအသိး ကစၢ်သးဘိယွၤကဟ့ၣ်အီၤတၢ်ဆိၣ်ဂ့ၤချ့တၢ်ဂံၢ်တၢ်ဘါ အဝဲနီၢ်ကစၢ်ဒၣ်ဝဲ ပသ့ၣ်ညါအီၤလၢတၢ်ဆိၣ်ဂ့ၤချ့တလၢပှဲၤဒီးအီၤဘၣ်. အဃိဒီးကစၢ်သးဘိစီဆှံယွၤလၢမူခိၣ် နကဟ့ၣ်အီၤတၢ်ဂံၢ်တၢ်ဘါလၢဟဲခီဖျိသးလၢနၤ ပဝဲပှၤကညီတဂၤတဂၤ ပမၤစၢၤအီၤတသ့နီတမံၤဘၣ်. ပှၤလၢအဟ့ၣ်အီၤတၢ်ဂံၢ်တၢ်ဘါသ့န့ၣ် မ့ၢ်ထဲနၤတဂၤလီၤ. ဟ့ၣ်အီၤတၢ်ဂံၢ်တၢ်ဘါ ဒီးတၢ်ကူၣ်သ့လၢဟဲခီဖျိသးလၢနၤ လၢနနီၢ်တံၢ်တဂၤလၢမူခိၣ် လၢတၢ်အိၣ်ယံၤအိၣ်ယိာ်လိာ်သးကတီၢ်အံၤန့ၣ် တဂၤတဂၤကအိၣ်ဒီးတၢ်သးတီလိာ်သး တၢ်အဲၣ်ဒိးတၢ်နၢ်ပၢၢ်လိာ်သး ဒီးအဒိၣ်ဒိၣ်ကစၢ်သးဘိစီဆှံယွၤလၢမူခိၣ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢပာ်နၤလၢအမဲာ်ညါ ဒီးနကမၤတၢ်လၢအဝဲသ့ၣ်အတၢ်မုၢ်ခါဆူညါ ဒီးမုၢ်တနံၤကအိၣ်ဘၣ်က့ၤတပူၤဃီကသ့အဂီၢ်န့ၣ် ရဲၣ်ကျဲၤန့ၢ်တၢ်လၢအဝဲသ့ၣ်အဂီၢ်ဂ့ၤတက့ၢ်. ဒ်လဲၣ်မ့ၢ်ဂ့ၤ တၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် ပၢ်သးဘိစီဆှံယွၤလၢမူခိၣ် ပဒိးအီၤလၢနစုပူၤလီၤ. ဒ်သိးမုၢ်တနံၤ ဟံၣ်ဖိဃီဖိကထံၣ်ဘၣ်လီၤက့ၤသးပှဲၤ ဒီးတၢ်မ့ၢ်မ့ၢ်လၢဆၢတၢ်အဲၣ်တၢ်ကွံကသ့အီၤန့ၣ်ဘၣ် နကတဲာ်ကတီၤကဒါလၢအဝဲသ့ၣ်အဂီၢ် ဒီးမၤတၢ်လၢအဂီၢ်န့ၣ်တက့ၢ်. ဒီးကစၢ်သးဘိစီဆှံယွၤလၢမူခိၣ် ပမုၢ်လၢ်တၢ်လၢနအိၣ်လီၤ တၢ်လၢတသ့ဒီးနၤတအိၣ်နီတမံၤဘၣ်. နပှၤကတၢၢ်လၢ နမၤတၢ်သ့ခဲလၢာ်လီၤ. အဃိဒီးပၢ်သးဘိစီဆှံယွၤလၢမူခိၣ် ပနၢ်ပှၤကတၢၢ်လၢတၢ်ဆၢကတီၢ်တတုၤအိၣ်လၢအဝဲသ့ၣ်အဂီၢ်ဒံးဘၣ်အဃိဒီး တၢ် နကဖျိးဖျဲးန့ၢ်တၢ်လၢအဝဲသ့ၣ်အဂီၢ်တနံၤနံၤ, နကိးဘၣ်က့ၤတဘျီဃီသ့ၣ်တမၤစၢၤဆိၣ်ဂ့ၤသးညီတက့ၢ်. ဒီးဒ်န့ၣ်အသိးလၢဟံၣ်တဖျၢၣ်ညါအပူၤန့ၣ် အိၣ်စ့ၢ်ကီးဝဲဒီး ပသးမုၢ်လၢ်ဖျိနီၢ်ကစၢ်ဒၣ်ဝဲလီၤ. ကစၢ်သးဘိစီဆှံယွၤလၢ ပမူန့ၢ်သးလီၤ ပတၢ်ပာ်သူၣ်ပာ်သးလီၤ. ပသူၣ်အုးသးသီ ပတၢ်ပာ်သးလၢတဂ့ၤတဝါသ့ၣ်တဖၣ်မ့ၢ်အိၣ်န့ၣ် ပသးဘိစီဆှံယွၤလၢမူခိၣ်, လၢတပာ်နသးသ့ၣ်တဖၣ်မ့ၢ်အိၣ်လၢပစံးဝါစၢ်သ့ၣ်တဖၣ်လီၤ. အဃိဒီးကစၢ်သးဘိစီဆှံယွၤလၢမူခိၣ်, လါတလါညါအံၤ ဒ်အမ့ၢ်ကစၢ်ခရံာ်အိၣ်ဖျဲၣ်အလါအသိးန့ၣ် ကစၢ်သးဘိစီဆှံယွၤလၢမူခိၣ်, မ်ခရံာ်အိၣ်ဖျဲၣ်အတၢ် တၢ်ဃူတၢ်ဖိး တၢ်သူၣ်မံသးမုာ် ခရံာ်အိၣ်ဖျဲၣ်အတၢ်အဲၣ်တၢ်ကွံကလိၤဘၣ်လၢအဝဲသ့ၣ်အလိၤ, ဒီးအဝဲသ့ၣ်အသးပူၤကပှဲၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးဒီးကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအသ့ၣ်အီၤန့ၣ် ဆိၣ်ဂ့ၤဘၣ်အဝဲသ့ၣ်တက့ၢ်. ဝံသးစူၤ ပှၤကပာ်ကွံာ်ပဂံၢ်စၢ်ဘါစၢ်သ့ၣ်တဖၣ်ခဲလၢာ် လၢဖိခွါသးဘိယ့ၣ်ၡူးခရံာ်အမံၤလီၤ ယွၤစၢ်လၢမူခိၣ်တဂၤဧၢ. ပကသးဝံၣ်သကိးထါသးဝံၣ်အသီန့ၣ် 64, ယ့ၣ်ၡူးအိၣ်ဖျဲၣ်လၢပဂီၢ်. ပှၤဖိသၣ်လၢပဂီၢ်အိၣ်ဖျဲၣ်, ဖိခွါယွၤဟ့ၣ်လီၤပှၤ, ပှၤဟီၣ်ခိၣ်ဖိကဘါအီၤဒီးကယဲၢ်ကလိၤလၢထး, ပှၤဟီၣ်ခိၣ်ဖိကဘါအီၤဒီးကယဲၢ်ကလိၤလၢထး, အိၣ်ဝဲဒၣ် 40 မံးနံးထံၣ် သးဝံၣ်အီၤကိးဆူဒဲး. ပှၤဖိသၣ်လၢပဂီၢ်အိၣ်ဖျဲၣ်, ဖိခွါယွၤဟ့ၣ်လီၤပှၤ, ပှၤဟီၣ်ခိၣ်ဖိကဘါအီၤဒီးကယဲၢ်ကလိၤလၢထး, ပှၤဟီၣ်ခိၣ်ဖိကဘါအီၤဒီးကယဲၢ်ကလိၤလၢထး. အမ့ၢ်တၢ်ဃူတၢ်ဖိးစီၤပၤအဘၣ်တၢ်စံးပတြၢၤ, ပှၤလီၤလးဒီးပှၤကူၣ်လီၤတၢ်ကစၢ်အဒိၣ်ကတၢၢ်, ပှၤလီၤလးဒီးပှၤကူၣ်လီၤတၢ်ကစၢ်အဒိၣ်ကတၢၢ်. အစိကမီၤကအါထီဘိ အဘီမုၢ်ဝါဟီၣ်ခိၣ်, မူခိၣ်ကထံၣ်တၢ်တီတၢ်လိၤ ဟီၣ်ခိၣ်တၢ်ဃူတၢ်ဖိး, မူခိၣ်ကထံၣ်တၢ်တီတၢ်လိၤ ဟီၣ်ခိၣ်တၢ်ဃူတၢ်ဖိး. ပှၤဖိသၣ်လၢပဂီၢ်အိၣ်ဖျဲၣ်, ဖိခွါယွၤဟ့ၣ်လီၤပှၤ, ပှၤလီၤလးဒီးပှၤကူၣ်လီၤတၢ် တၢ်ဒိၣ်ကတၢၢ်ကစၢ်, ပှၤလီၤလးဒီးပှၤကူၣ်လီၤတၢ် တၢ်ဒိၣ်ကတၢၢ်ကစၢ်. ပဒိၣ်မးနီၤ ပကွၢ်ကဒါက့ၤ 2022 အနံၣ် လါ December တနံၤညါအံၤန့ၣ် 25 သီ လၢဟီၣ်ခိၣ်ဒီတဖျၢၣ်န့ၣ် အဝဲပာ်ပနီၣ်အီၤဒ်အမ့ၢ် ခရံာ်အိၣ်ဖျဲၣ်အမုၢ်နံၤတနံၤအံၤန့ၣ်လီၤ. ဒီးပကွၢ်ကဒါက့ၤဖဲခရံာ်အိၣ်ဖျဲၣ်အဆၢကတီၢ်န့ၣ် ပဝဲပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်အဂီၢ်န့ၣ် ပသးခုနီၤ. ဘၣ်မနုၤလၢပဘၣ်သးခုလဲၣ်. အံၤ အအံၤတနံၤအံၤန့ၣ် ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ် လၢစီၤဒၤဝံးအဝဲၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ဒီးပကွၢ်ကဒါက့ၤ လီၤဆီဒၣ်တၢ် ပဝဲပှၤလၢအစူၢ်က့ၤနာ်က့ၤယွၤသ့ၣ်တဖၣ်အဂီၢ်န့ၣ် ပသးခုလၢပချုးန့ၢ်က့ၤ အဝဲပကစၢ်ယ့ၣ်ၡူးခရံာ်အိၣ်ဖျဲၣ်ဆၢက့ၤအလါ, ဒီးဒ်န့ၣ်အသိး လီၤဆီဒၣ်တၢ် ဒ်ယိၤဟၣ်အဆၢဒိၣ် 3 အဆၢဖိ 16 အဝဲန့ၣ်မ့ၢ်လံာ်စီဆှံအသီတကတြူၢ် အတၢ်ဂ့ၢ်မိၢ်ပှၢ်ဖးဒိၣ်လၢအတဲဘၣ်ပှၤ, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်မူအထူအယိာ်လီၤ. ဒီးပကကွၢ်ကဒါက့ၤ လီၤဆီဒၣ်တၢ် လၢပ မိၢ်ဒိၣ်ပၢ်ဒိၣ် အဝဲသ့ၣ်အတၢ်တဒိကနၣ်အဃိန့ၣ် ပကွၢ်ကဒါက့ၤ ဟဲလီၤစၢၤလီၤသွဲၣ်လၢတၢ်ဒဲးဘးတဖၣ်လီၤ. ဒီးပကွၢ်ကဒါက့ၤတဆီဘၣ်တဆီန့ၣ် လၢစီၤမိၤၡ့အစိၤန့ၣ် ပမ့ၢ်ဖးလၢလံာ်စီဆှံပူၤန့ၣ် ပကထံၣ်လီၤ. ပှၤလၢအမၤကမၣ်တၢ်န့ၣ် တဝဲ ဘၣ်လုၢ်ထီၣ်တၢ်, ဒီးပကတဲလၢအဖုၣ်န့ၣ် လၢစိၤဆၢကတီၢ်ခဲအံၤန့ၣ် တၢ်သိၣ်တၢ်သီဃဲၤဒိၣ်မး, ဒီးပမ့ၢ်ဘၣ်တဲန့ၣ် လၢမုၢ်အူပူၤန့ၣ်န့ၣ် ဖဲလၢ ဟံၣ်တဖျၢၣ်လၢမ့ၢ်အိၣ်မ့ၢ်ခုၣ်ထီၣ်မး အဝဲသ့ၣ်အိၣ်ဒီးတၢ်သိၣ်, မ့ၢ်ခုၣ်ထီၣ်န့ၣ် တဲဝဲဒၣ်လၢ ဟံၣ်တဖျၢၣ်န့ၣ်ဒီဖျၢၣ်န့ၣ် ကဘၣ်တၢ်ကွဲးသံအီၤလၢလၢၢ်လီၤ. အဝဲန့ၣ် အဝဲသ့ၣ်စီၤမိၤၡ့အတၢ်သိၣ်တၢ်သီ ခီဖျိလၢတၢ်သိၣ်တၢ်သီဃဲၤဒိၣ်မးအဃိန့ၣ် ပကွၢ်ဒၣ်ကလီ ကစၢ်ယ့ၣ်ၡူးခရံာ် အဝဲဘၣ်ဟဲ ဒီးလိၣ်ထီၣ်အသးလၢဟီၣ်ခိၣ်, ဒီးဘၣ်ဟဲလိၣ်ထီၣ်အသးဒ်သိးဟီၣ်ခိၣ်ဖိတဂၤအသိး, ဒီးအဝဲဘၣ်ဟဲလီၤဒီးအုၣ်က့ၤခီၣ်က့ၤပှၤန့ၣ်လီၤ. ဒီးဖဲလၢပကစၢ်ယ့ၣ်ၡူးခရံာ်ဟဲလီၤဒီးအုၣ်က့ၤခီၣ်က့ၤပှၤအဆၢကတီၢ်န့ၣ် ပမ့ၢ်ဖးလၢလံာ်စီဆှံပူၤန့ၣ် ပကထံၣ်ဘၣ်လီၤ. ပှၤလၢသူၣ်အိၣ်သးအိၣ်အီၤ လဲၤကူၣ်ထီၣ်ဘါထီၣ်ဖိသၣ်ကစၢ်ယ့ၣ်ၡူးခရံာ်လီၤ. ပှၤအိၣ်ဝဲဒၣ်အကလုာ်ကလုာ်အမျိုးမျိုးလီၤ. နာ်က့န့ၣ် လၢတဟါဒီးဆၢကတီၢ်ခဲန့ၣ် ယကတဲဒၣ် ပှၤအိၣ်ဒၣ်သၢကလုာ်လီၤ. ပကတဲပှၤသၢကလုာ်အဂ့ၢ်လီၤ. ပှၤတၢတကလုာ်န့ၣ် မ့ၢ်မတၤလဲၣ်. ပှၤတၢတကလုာ်န့ၣ် မ့ၢ်ဝဲဒၣ်ပှၤကွၢ်သိလီၤ. တၢ်လၢပှၤကွၢ်သိသ့ၣ်တဖၣ်န့ၣ် ပမ့ၢ်ဘၣ်ကွၢ်ကဒါက့ၤလၢစိၤဆၢကတီၢ်ခဲန့ၣ် မ့ၢ်ပှၤလၢအပတီၢ်ဖုၣ်ကတၢၢ်, ဒီးအဝဲသ့ၣ်တမၤလိမၤဒိးဘၣ်တၢ်ဘၣ်. မ့ၢ်ဘၣ်ကွၢ်ကဲဒ်ဒီးကမ့ၢ်ဒၣ် ပှၤကွၢ်ဂီၤဖဲပနၢ်သ့ၣ်တဖၣ်. နာ်က့န့ၣ် လၢပကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အဆၢကတီၢ်န့ၣ် ပှၤလၢအလဲၤစိာ်န့ၢ်အဝဲသ့ၣ်တၢ်သးခုကစီၣ်အဆိကတၢၢ်န့ၣ် မ့ၢ်ဒၣ်ပှၤကွၢ်သိလီၤ. မူခိၣ်ကလူးလဲၤစိာ်န့ၢ်အဝဲသ့ၣ်လၢတၢ်သးခုကစီၣ်ဘျီဃီန့ၣ် အဝဲသ့ၣ်သူၣ်ခုသးခု ဒီးအဝဲသ့ၣ်ဆၢထံၣ်ဖိသၣ်ကစၢ်ယ့ၣ်ၡူးခရံာ်, ဒီးအဝဲသ့ၣ်ဒ်အတၢ်ဆၢမုၢ်လၢ်အသိးန့ၣ် လၢတၢ်သးခုအပူၤ အဝဲသ့ၣ်လဲၤသကိးလီၤ. လဲၤသကိး လဲၤ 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 တုၤလၢအဝဲသ့ၣ်အတၢ်မိၣ်န့ၢ်သးလီလၢပှဲၤ, လဲၤထံၣ်ဝဲဒၣ်ဖိသၣ်ကစၢ်ယ့ၣ်ၡူးခရံာ်, အဝဲသ့ၣ်ဘူၣ်ထီၣ်ဘါထီၣ်အီၤလၢတၢ်သးခု, တၢ်သးမံ, တၢ်သးမုာ်အပူၤန့ၣ်လီၤ. ဒီးဒ်န့ၣ်အသိးပှၤခံကလုာ်တကလုာ်ဂၤန့ၣ် မ့ၢ်ဒၣ်ပှၤမၢ်ကူးလီၤ. တၢ်လၢပှၤမၢ်ကူးတဖၣ်န့ၣ် လံာ်စီဆှံပာ်ဖျါဝဲဒၣ်လၢ မ့ၢ်ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့, ဒီးမ့ၢ်စ့ၢ်ကီးပှၤထူးပှၤတီၤန့ၣ်လီၤ. အဝဲသ့ၣ်သ့ၣ်တဖၣ်န့ၣ် ဖျါလၢအဝဲသ့ၣ်မ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ မ့ၢ်အိၣ်ဒီးတၢ်ထူးတၢ်တီၤန့ၣ်ခဲန့ၣ် အဝဲသ့ၣ်မ့ၢ်ပှၤလၢ အဲၣ်ဖိသၣ်ကစၢ်ယ့ၣ်ၡူးခရံာ်, ဒီးအဝဲသ့ၣ်ထံၣ်ဝဲဒၣ်ဆၣ်ဖျၢၣ် လီၤလးလၢအဝဲသ့ၣ်အဂီၢ်, ဒီးအဝဲသ့ၣ်ဒွးသကိးဝဲ, ဒီးတုၤလၢခံန့ၣ်အဆၢဟဲထီၣ်လၢ စီၤပၤဖိဖၠးသီတဂၤလီၤ. ဒ်အဝဲသ့ၣ်အတၢ်မိၣ်န့ၢ်သးလီအသိးန့ၣ် ပာ်ဖှိၣ်ထီၣ်အသး, ဒီးလဲၤဃုထံၣ်န့ၢ်ဖိသၣ်, ဒီးဆၣ်တဖျၢၣ်န့ၣ် ဆှၢအီၤ, ဆှၢအီၤတုၤလၢအဝဲအိၣ်ကတီၢ်တစုဒီး အဝဲလဲၤထံၣ်ဘၣ်ဖိသၣ် ဒီးဘူၣ်ထီၣ်ဘါထီၣ်အီၤ လၢအဝဲသ့ၣ်မၤဘူၣ်အီၤလၢတၢ်လုၢ်ဒိၣ်ပှ့ၤဒိၣ် လၢအမ့ၢ်ထူဒီးလီၤဘၣ်ဒီးမူရၤန့ၣ်လီၤ. ပှၤလၢခံတကလုာ်အဂီၢ်န့ၣ် မ့ၢ်ဒၣ် စီၤပၤဟ့ရိာ်လီၤ. တၢ်လၢစီၤပၤဟ့ရိာ်န့ၣ် ပကတဲလၢအဖုၣ်လီၤ. ဖဲစိၤဆၢကတီၢ်ခဲန့ၣ် အဝဲမ့ၢ်စီၤပၤဒိၣ်ကတၢၢ်, ဒီးလီၤဆီဒၣ်ဖဲလၢ ပှၤမၢ်ကူးသ့ၣ်တဖၣ်န့ၣ် ဟဲတဲဘၣ်အီၤလၢတၢ်ဂ့ၢ်တၢ်ကျိၤ လၢစီၤပၤကအိၣ်ဖျဲၣ်တဂၤန့ၣ် ပမ့ၢ်ကွၢ်လၢအဒိအတဲာ်န့ၣ် ပကထံၣ်လီၤ. အသူၣ်ဒိၣ်သးဖျိး, အသူၣ်ဒိၣ်သးဟ့, အခီပညီန့ၣ် အဝဲပျံၤလီၤအသးမး ဒ်သိးပှၤကလီၤန့ၢ်အလီၢ်အလၤမး. ဒီးပကွၢ်ဒါက့ၤ စီၤပၤဟ့ရိာ်န့ၣ် အဝဲအဲၣ်ဒိးဆၢဘူၣ်ထီၣ်ဘါထီၣ်ဖိသၣ်ကစၢ်ယ့ၣ်ၡူးခရံာ်, နာ်က့န့ၣ် အတၢ်ဘူၣ်ထီၣ်ဘါထီၣ်န့ၣ် တမ့ၢ်လၢသူၣ်လၢသးဘၣ်မး, မ့ၢ်ဘၣ်တဲန့ၣ် ဆၢအဲၣ်ဒိးဆၢမၤသံ ဖိသၣ်ကစၢ်ယ့ၣ်ၡူးခရံာ်လီၤ. လီၤဆီဒၣ်တၢ် ပဝဲလၢဆၢကတီၢ်န့ၣ်ခဲန့ၣ် ပဟဲပာ်ဖှိၣ်ဒီးပသး လၢတၢ်စံးဘျုးကစၢ်ယွၤ လၢပမၤသကိး ပမၤပနီၣ်ဒွးနီၤ ပထံၣ်ဘၣ်လၢအဝဲ မ့ၢ်မိၢ်တဂၤလၢ အလီၤအဲၣ်လီၤကွံ လၢနီၢ်ခိ ဒီးလၢနီၢ်သး, အဝဲကွဲတံၤကွဲသကိး ကွဲမိၢ်ကွဲပၢ် ကွဲဖိဒိၣ်ကၢ်လံၤ ကွဲပုၢ်ကွဲဝဲၢ်လီၤ. အဝဲမ့ၢ်တၢ်သးခု ဒီးလၢတဟါတနၤခဲန့ၣ် ပဟဲအိၣ်ဒီးတၢ်ဘူၣ်သကိးဘါသကိးယွၤ, အိၣ်ဒီးတၢ်သးခု, အိၣ်ဒီးတၢ်ဟ့ၣ်သ့ၣ်တဖၣ်လီၤ. ဖဲဖိသၣ်ကစၢ်ယ့ၣ်ၡူးခရံာ်အိၣ်ဖျဲၣ်ဒီးအဆၢကတီၢ်န့ၣ် တၢ်ဟ့ၣ်လၢအလုၢ်ဒိၣ်ပှ့ၤဒိၣ် လၢအဝဲပှၤမၢ်ကူး လဲၤဟ့ၣ်ဖိသၣ်ကစၢ်ယ့ၣ်ၡူးခရံာ်န့ၣ် လၢအမ့ၢ်ဝဲဒၣ်ထူလီၤဘၣ်ဒီးမူရၤ, လီၤဆီဒၣ်တၢ်ပဝဲနၤဒီးယၤ လၢပတၢ်အိၣ်မူအပူၤ ဒ်ပမ့ၢ်ကစၢ်ယွၤအဖိခွါသ့ၣ်တဖၣ်န့ၣ် တၢ်လၢပကဟ့ၣ်ဖိသၣ်ကစၢ်ယ့ၣ်ၡူးခရံာ်န့ၣ် ပဟ့ၣ်အီၤသ့, ပဟ့ၣ်အီၤလၢပတၢ်လုၢ်ဒိၣ်ပှ့ၤဒိၣ်သ့, ပဟ့ၣ်အီၤလၢပသးအတၢ်ဘူၣ်တၢ်ဘါသ့, နကဲဒီး မ့ၢ်ဟ့ၣ်အီၤဒ်စီၤပၤဟ့ရိာ်အတၢ်ဟ့ၣ်န့ၣ် လၢပဂီၢ်န့ၣ် ကကဲထီၣ် တၢ်ပကတဲလၢတၢ်ဆိၣ်အၢနီၤ တဂ့ၤဘၣ်နီၤ. အဃိန့ၣ် ပသုတလီၤဂာ် ဒီးစီၤပၤဟ့ရိာ်အတၢ်ဟ့ၣ်လၢအအၢ လၢအကူၣ်သံမၤသံ ဖိသၣ်ကစၢ်ယ့ၣ်ၡူးခရံာ်တဂ့ၤနီၤ. လီၤဆီဒၣ်တၢ် ပကလီၤဂာ်သကိးဒီး အဝဲစီၤ ပကလီၤဂာ်သကိးဒီး ပှၤကွၢ်သိသ့ၣ်တဖၣ် လၢတၢ်သးအိၣ် လၢတၢ်ကသံဒံအပူၤ အဝဲသ့ၣ်လၢတၢ်သးခုတၢ်သးမံတၢ်သးမုာ် အဝဲသ့ၣ်အတၢ်ထူးတၢ်တီၤမ့ၢ်တအိၣ်ဘၣ်နာ်က့န့ၣ် အဝဲသ့ၣ်လဲၤဘူၣ်ထီၣ်ဘါဒီးဖိသၣ်ကစၢ်ယ့ၣ်ၡူးခရံာ် ဒ်န့ၣ်အသိး ပှၤထူးပှၤတီၤ ပှၤကူၣ်ဘၣ်ကူၣ်သ့ ဒ်အမ့ၢ် န့ၣ်မ့ၢ် ပှၤမၤကူၣ်သ့ၣ်တဖၣ် အဝဲသ့ၣ်မ့ၢ်ပှၤလၢအိၣ်ဒီးတၢ်သူၣ်အိၣ်သးအိၣ်, မ့မ့ၢ်ပှၤလၢအကူၣ်ဘၣ်ကူၣ်သ့ဒီး အိၣ်ဒီးတၢ်ထူးတၢ်တီၤသနာ်က့န့ၣ် အဝဲသ့ၣ်မ့ၢ်ပှၤလၢအဲၣ်ဖိသၣ်ကစၢ်ယ့ၣ်ၡူးခရံာ် လၢဟါဒီးဆူတြီၢ်နာ်က့န့ၣ် ပအဲၣ်ဒိးဆိၣ်ဂ့ၤဆိၣ်ဝါလီၤသကိးပသး လၢပကလဲၤခီဖျိကဒီး 2023 အနံၣ်သီလါသီအံၤန့ၣ် ပတၢ်အိၣ်မူပာ်ခဲလၢာ်န့ၣ် ပကမ့ၢ်ပှၤလၢအပျဲကစၢ်ယွၤလဲၤတၢ်ဒီးပှၤ ဆှၢပသးသမူတၢ်လဲၤကျဲ ဒ်သိး ပတၢ်အိၣ်မူပတၢ်လဲၤခီဖျိ ပကန့ၢ်ဘၣ်သးလၢ အိၣ်ဒီးတၢ်အိၣ်မူလၢအပူၤဖျဲးဒီးတၢ်ကီတၢ်ခဲ ဒ်အဝဲပှၤကွဲးထါ စံးထီၣ်ပတြၢၤ 90 အဆၢဖိ 12 တဲဘၣ်ပှၤအသိး နဲၣ်လိပှၤ ဒ်သိးပကဂံၢ်ပမုၢ်နံၤဖးဒီးပကန့ၢ်ဘၣ်သးလၢအကူၣ်တၢ်သ့တက့ၢ်. 2023 အနံၣ်သီန့ၣ် ပတခီကီးဒံးဘၣ် နကဲဒီး တၢ်လၢပကလဲၤခီဖျိခဲလၢာ်န့ၣ် မုၢ်ဂ့ၤပှၤဂ့ၤန့ၣ် အိၣ်ဒၣ်လၢကစၢ်ယွၤအစုပူၤ, အဃိန့ၣ် ပကပျဲကစၢ်ယွၤလဲၤတၢ်ဒီးပှၤ, ပကပျဲကစၢ်ယွၤဆိၣ်ဂ့ၤပှၤ, ပကပျဲကစၢ်ယွၤဟံးစုနဲၣ်ကျဲပှၤ ဒ်သိးပတၢ်အိၣ်မူ ပသုတလီၤဘၣ်လၢမုၣ်ကီၤလံၢ်အပျ့ၤသကိးပူၤဂ့ၤ. တၢ်ကတိၤလၢခံ အဲၣ်ဒိးဆိၣ်ဂ့ၤဆိၣ်ဝါလီၤသကိးပသး လၢဆူတၢ်နါခဲန့ၣ် လီၤဆီဒၣ်တၢ်လၢပချုးန့ၢ်ကဒါက့ၤ ပကစၢ်ယ့ၣ်ၡူးခရံာ်အိၣ်ဖျဲၣ်ဆ့က့ၤအလါ လၢအမ့ၢ် 25 သီအံၤန့ၣ် ကဟ့ၣ်က့ၤပှၤ, ကဟ့ၣ်က့ၤပဟံၣ်ဖိဃီဖိ, ကဟ့ၣ်က့ၤပတၢ်အိၣ်ဖှိၣ်လၢတၢ်သးခု တၢ်သးမံ တၢ်သးမုာ် တၢ်အိၣ်ကုၢ်အီပှဲၤ အိၣ်မူပူၤဖျဲးဒီးတၢ်တတုၤတၢ်နါ တၢ်ကီတၢ်ခဲ တၢ်ကိၢ်တၢ်ဂီၤ ပဆိၣ်ဂ့ၤဆိၣ်ဝါလီၤသကိးပသး မ်ခရံာ်အိၣ်ဖျဲၣ်ဒီးနံၣ်ထီၣ်သီ ကဟ့ၣ်ပဝဲကိးဂၤဒဲးလၢတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါတက့ၢ်. တၢ်ဘျုးဒိၣ်မး. ဒီးပစံးဘျုးစ့ၢ်ကီးအီၤလၢ ဒုးနၢ်ပၢၢ်ပှၤလၢ ဘၣ်ဃးဒီးပှၤတဲကလုာ်အဂ့ၢ်, ဒီးပကဒုးကွၢ်လီၤသကိးပသးလၢမ့ၢ်ပကလီၤဂာ်လၢခဲလၢာ်တကလုာ်မး, ပကလီၤဂာ်လၢပှၤမၤကူၣ်ဧါ ပှၤကွၢ်သိဧါ မ့ၢ်တခီပကလီၤဂာ်လၢစီၤပၤဟ့ရိာ်ဧါမး, လၢခံလုၢ်ထီၣ်ဃုာ်တၢ်အီၣ်န့ၣ်လၢ 23 မး. ပဃ့ဘါထုကဖၣ်သကိးလၢခံ, စံးဘျုးဘၣ်နၤဒိၣ်မးလီၤကစၢ်, မ့ၢ်အဂ့ၢ်ဒ်လဲၣ်, ဒ်ပဃ့နၤအသိးလၢနဟဲလီၤအိၣ်ဒီးပှၤလၢပတၢ်ဘျၣ်ကတီၢ်အံၤလၢသးဒီးဂ့ၢ်အဝီပျ့ၤစီအဃိဒီး စံးကစၢ်လၢမ့ၢ်ဒိၣ်ဘၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ် အိၣ်ဒံးတကတီၢ်ဃီ လၢပထူဘၣ်ယၤမ့ၢ်ဝံၤဒီး အိၣ်ဒံးတကတီၢ်ဃီ ပကအိၣ်စ့ၢ်ကီးဒီး နီၢ်ခိတၢ်အီၣ်တၢ်အီန့ၣ်လီၤ. အီၣ်တၢ်အီသ့ၣ်တဖၣ်လၢကတဲာ်ကတီၤသး လၢတဆၢကတီၢ်ခဲအံၤ ပအီၣ်ဒီးကဲထီၣ်န့ၢ်ပှၤသွံၣ်ထံဂံၢ်ဘါလၢအဂ့ၤကတၢၢ်, မ့ၢ်ဆိၣ်ဂ့ၤန့ၢ်ပှၤန့ၣ်တက့ၢ်. ဒီးတကးဒံးဘၣ် အိၣ်ဒံးတကတီၢ်ဃီလၢ ပတၢ်ဘူၣ်တၢ်ဘါဝံၤအလီၢ်ခံ ပကအိၣ်စ့ၢ်ကီးဒီး ပတၢ်ဟံၣ်ဖိသ့ၣ်တဖၣ်န့ၣ်လီၤ. ပအိၣ်ဒီးပှၤ ဒီးကဟုကယာ်ဘၢန့ၢ်ပှၤတက့ၢ်. တၢ်ကိးမံၤဒဲးန့ၣ် ပဒိးအါလီၤဒ်ဆူနစုပူၤခဲလၢာ်န့ၣ်လီၤ. ဟံၣ်ဖိဃီဖိအတၢ်ကတဲာ်ကတီၤ တၢ်လၢဘူးလၢစ့ကိးမံၤဒဲးန့ၣ် ပ ဒ်အဝဲသ့ၣ်အတၢ်လၢဘူးလၢစ့အိၣ်အသိးဒီး ပဆိၣ်ဂ့ၤဘၣ်က့ၤအဝဲသ့ၣ် လၢနတၢ်ဆိၣ်ဂ့ၤသ့ၣ်တဖၣ်အဒိၣ်အါန့ၣ်တက့ၢ်. တၢ်ကိးမံၤဒဲးန့ၣ် ပဒိးအါက့ၤဆူနစုပူၤခဲလၢာ်လီၤ. ဆိၣ်ဂ့ၤဆိၣ်ဝါ သူၣ်က့ၤဘၣ်ဘှါက့ၤဝဲထဲလၢသးလၢပကွၢ်စခရံာ်မၤသး. အၤမ့ၣ်. ပစံးဘျုး 23 လၢဃ့ဘါထုကဖၣ်န့ၢ်ပှၤတၢ်လၢခံဒီးလုၢ်ထီၣ်ဃုာ်တၢ်အီၣ်န့ၣ်လီၤ. တၢ်ဆိန့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢအဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ စးထီၣ်လၢအခီၣ်ထံးခၢၣ်သးကတၢၢ်န့ၣ် သးဒီးဂ့ၢ်ဝီဘျ့စီအဃိ လၢယွၤအဘျုးအဖှိၣ်အလၤကပီၤအဃိန့ၣ် ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးပစံးဘျုးစ့ၢ်ကီး ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် စ့ၢ်ကီးမ့ၢ်လီၤဘၣ်ဆၣ်သနာ်က့ ဒ်ပကွဲးတ့ၢ်သုအသိးဒီး သုမၤချုးမၤဒါသုသးဒီးသု ဟဲဝဲလၢ စ့ၢ်ကီးလီၤဘၣ်ဆၣ်သနာ်က့န့ၣ် သုဟဲဝဲအဃိန့ၣ် ပစံးဘျုးသု, ကစၢ်ယွၤကဆိၣ်ဂ့ၤသု, ကစၢ်ယွၤကလဲၤတၢ်ဒီးသု, ကစၢ်ယွၤအမ့ၢ်ကလဲၤတၢ်ဒီးသုဒီး ခရံာ်အိၣ်ဖျဲၣ်ဒီးနံၣ်ထီၣ်သီကဟဲစိာ်န့ၢ်သုလၢတၢ်ဆိၣ်ဂ့ၤဆိၣ်ဝါ တၢ်ဘျုးတၢ်ဖှိၣ် တၢ်အီၣ်ကုၢ်အီပှဲၤန့ၣ် မ့ၢ်ပတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. မ်ခဲန့ၣ် ပကသးဝံၣ်ပျဲၢ်က့ၤတၢ်လၢထါအသီန့ၣ် 62, ဟီၣ်ခိၣ်ဘၣ်တူၢ်လိာ်ယ့ၣ်ၡူး, သးခုသကိးယ့ၣ်ၡူးဟဲဝဲတူၢ်လိာ်ဟီၣ်ခိၣ်စီၤပၤ, ကွၢ်လၢအကျဲပှၤကိးဂၤဒဲး, သးခုပှၤကိးအဂၤ, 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 အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ပသးဝံၣ်အီၤကိးဆၢဒဲးမး. သးခုသကိး ယ့ၣ်ၡူးဟဲဝဲ တူၢ်လိာ်ဟီၣ်ခိၣ်စီၤပၤ, ကွၢ်လၢအကျဲ ပှၤကိးဂၤဒဲး, သးခုပှၤကိးအဂၤ, သးခုပှၤကိးအဂၤ, သးခု, သးခုပှၤကိးအဂၤ, အိၣ်တီတီလိၤလိၤ, ဒီးဒုးသ့ၣ်ညါက့ၤပှၤ အတၢ်ကဟုကညီဖးဒိၣ်, တၢ်အဲၣ်အတၢ်လီၤလး, တၢ်အဲၣ်အတၢ်လီၤလး, တၢ်အဲၣ်, တၢ်အဲၣ်အတၢ်လီၤလး. အၤမ့ၣ်. တၢ်ဟ့ၣ်, တၢ်ဟ့ၣ်ဒီး ယွၤဆိၣ်ဂ့ၤ, ယွၤဆိၣ်ဂ့ၤ. ဒီးနဘၣ် နကလဲၤအီၣ်ဘၣ်ယၤ.